ဖျၢၣ်ဖိဖျၢၣ်ဖိ, ဒီးကၤကၤန့ၣ်, အီၣ်ဂ့ၤအီၣ်ဝါယၤအံၤ, နစုမုၢ် နစုမုၢ်န့ၢ်ခီန့ၢ်ဧါ, ပူၤထဲ, တၢ်ဖျါတဆဲးဘၣ်ယၤ, ဆဲးကလီနီၤ, ပှၤမ့ၢ်ခံမံၤတဂ့ၤန့ၣ်, အိၣ်ရၣ်နီၤ, မ့ၢ်ပှဲၤ မ့ၢ်ကိးဆိဒဲးဒၣ်ဟ့ၣ်, မ့ၢ်ကိးဆိဒဲးနကွၢ်က့ၤ, ပဒီဝဲကွၢ်ဝဲအံၤ, တယၤကဘၣ်, မၤကၠီစုညိးလံ, မၤကၠီ မၤကၠီ မၤကၠီစုညိးလံ, ဘီၣ်ရၣ်ဒဲး, အီၣ်ဘၣ်တၢ်ဝံၣ်, အံၤနပှၤအံၤလီၤအဲၣ်မးနီၤ, တဘိဒိၣ်တဘိဒိၣ်, နီၢ်ဝံၣ်သၢမးနီၤ. ဖျၢၣ်ဖိဖျၢၣ်ဖိ, ဖျၢၣ်ဖိလဲၤလဲၤဒီပုၢ်ဒီဝဲၢ်, နကွၢ်စါကွၢ်, အဝဲခီမဆါတဒုယၤဖိအံၤ, တၢ်လီၤလၢတဲဝါဝါ, လီၤလၢတဲဝါ, လီၤဟံခါ, ထီၣ်ဒၣ်မိၢ်ပှၢ်ဟီ, မိၢ်ပှၢ်ဟီ, မိၢ်ပှၢ်ဒ်နထၢဒ် ခဲမုၢ်ဆ့ၣ်ဒ် နကဘၣ်စံၣ်ဖုၣ်ဒီးလၢနဒၢး, ဒီးဝဲဆၢတကျၢၤဒီး, အနီၢ်ဂ့ၤဒၣ်မိၢ်ပှၢ်ဟီ, ဝံၤ, လ့လ့လ့, မၤသံဘၣ် မၤသံဘၣ်, တဝဲချ့ချ့ဘၣ်အံၤ, ပှၤဖိဒူန့ၣ်ဘၣ်ကဲလဲၣ်, တဲနၤ, လီၤန့ၣ်အဖိလဲလဲဧါ, ဖိလီၤတဲာ်ဒၣ်, အဒၢးအိၣ်ဒံးတဒၢဒီးအံၤ, လံခါယဲၢ် အဝဲဘၣ်န့ၣ် အဖိမ့ၢ်လိၤက့ၤန့ၣ် အဒၢးဒိၣ်, တဲနၤ, အဖိဘၣ်ကံၤန့ၣ်, အဖိဘၣ်ကံၤလံလံ, အဖိမ့ၢ်လိၤဝဲ,